တၢ်ကစီၣ်လၢယအဲၣ်ဒိးပာ်ဖျါထီၣ်ခဲအံၤန့ၣ် ဘၣ်ဃးဒီး လၢကရ့ၣ်နံၣ်ကီၢ်စဲၣ်ဒီး ယိၤဒိၣ်ကီၢ်စဲၣ်အဆၢ လါအ့ဖြ့ၣ်ဒီတလါတၢ်ဒုးအပူၤ သုးကီၣ်ကးသုးသံဝဲဒၣ်အဂၤ 70 ဒီး တၢ်မၤန့ၢ်ဒုၣ်ဒါအကျိခဲလၢာ် 59 ခိၣ်. မုၢ်နံၤလါမ့ၤ 3 သီ 2023 နံၣ် ခ့သ့ၣ်တၢ်ကစီၣ်, လၢကရ့ၣ်နံၣ်ကီၢ်စဲၣ်ဒီးယိၤဒိၣ်ကီၢ်စဲၣ်အဆၢ လါအ့ဖြ့ၣ်ဒီတလါတၢ်ဒုးအပူၤ သုးကီၣ်ကးသုးသံဝဲဒၣ်အဂၤ 70 ဒီး တၢ်မၤန့ၢ်ဒုၣ်ဒါအကျိ 59 ခိၣ်အဂ့ၢ် ကရ့ၣ်နံၣ်ဒီကလုာ်တၢ်ဒီသဒၢသုး KNDF ထုးထီၣ်ပာ်ဖျါဝဲန့ၣ်လီၤ. လၢလါအ့ဖြ့ၣ်ဒီတလါအတီၢ်ပူၤ တၢ်ဒုးကဲထီၣ်အဘျီ 50 ဒီး သုးကီၣ်ကးသုးသံဝဲဒၣ် 70 ဒီး ဘၣ်ဒိဝဲအါအါဂီၢ်ဂီၢ်ဒီး ဘၣ်တၢ်ဖီၣ်မူန့ၢ်အီၤသၢဂၤန့ၣ်လီၤ. လၢတၢ်ဒုးတကတီၢ်အံၤအပူၤ တၢ်မၤန့ၢ်ဒုၣ်ဒါအကျိဖးဒိၣ်နွံခိၣ်, ကျိဖိ 52 ခိၣ်ဒီး ကျိချံပှၤသးတဖၣ်အဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤ. လၢတၢ်ဒုးအမဲာ်သၣ်ကိးကပၤဒဲးအပူၤ မ့ၢ်လၢသုးကီၣ်ကးအသုးတဖၣ်သံဒီးဘၣ်ဒိအါဝဲအဃိ လၢလါအ့ဖြ့ၣ်ဒီတလါအပူၤ သုးကီၣ်ကးတဖၣ်သူဝဲဒၣ် ကဘီယူၤဒီးဟဲခးလီၤတၢ် ဟဲတၢၤလီၤမ့ၣ်ပိၢ်အိၣ်ဝဲတစှၤန့ၢ်ဘၣ် 108 ဘျီအဃိ ကမျၢၢ်ဘၣ်သံတဂၤဒီးဘၣ်ဒိဝဲယဲၢ်ဂၤန့ၣ်လီၤ. ဒ်န့ၣ်အသိး မ့ၢ်လၢသုးကီၣ်ကးအသုးတဖၣ် ခးလီၤစိတၢ်ဒီးကျိဖးဒိၣ်အဃိ ကမျၢၢ်သံဝဲဒၣ်တဂၤဒီးဘၣ်ဒိဝဲဃုဂၤဒီး က့ၤဖီၣ်န့ၢ်ဆူၣ်ဝဲကမျၢၢ်ဒီးမၤသံကွံာ်ဝဲတဂၤစ့ၢ်ကီးန့ၣ်လီၤ. ခီဖျိသုးကီၣ်ကးအသုးတကပၤ ဟဲခးလီၤတၢ်ဒီးကဘီယူၤဒီး ခးလီၤကျိဖးဒိၣ်တဖၣ်အဃိ ကမျၢၢ်အဟံၣ်အဃီဘၣ်ဟးဂီၤကွံာ်အဖျၢၣ် 20 ဘျဲၣ်, ကမျၢၢ်တၢ်ဆါဟံၣ်တဖျၢၣ်ဒီး private တၢ်ဆါဟံၣ်တဖျၢၣ် ခဲလၢာ်ခံဖျၢၣ်ဟးဂီၤကွံာ်ဝဲ, ဒူသဝီတၢ်ဟ့ၣ်ကသံၣ်တၢ်ဆါဒၢးခံဖျၢၣ်ဒီးတၢ်ဘါယွၤသရိာ်ဟးဂီၤကွံာ်ဝဲဒၣ်တဖျၢၣ်အဂ့ၢ်န့ၣ် တၢ်သ့ၣ်ညါဘၣ်ဝဲန့ၣ်လီၤ. အမဲာ်ညါလၢလါအ့ဖြ့ၣ်ဒီတလါအပူၤ မ့ၢ်လၢသုးကီၣ်ကးအသုးတဖၣ် ဆှၢထီၣ်အသုးကျိၤဆူ ဒံၣ်မီဆိကီၢ်ဆၣ်, လွဲၢ်ကီၢ်, ရှၢတီ, ဘီလခဲကီၢ်ဆၣ်ဒီး လၢယိၤဒိၣ်ကီၢ်စဲၣ်ကလံၤထံးတကပၤ ဖဲၣ်ကူၣ်ကီၢ်ဆၣ်တဖၣ်အဃိ ဘၣ်သဂၢၢ်ခးလိာ်အသးဒီးကရ့ၣ်နံၣ်တၢ်ပၢၢ်ဆၢအသုးတဖၣ် ကိးမုၢ်နံၤဒဲးန့ၣ်လီၤ. စးထီၣ်လၢလါဖ့ၤဘြူၤအါရံၤအကတၢၢ်တနွံ တုၤလၢတနံၤအံၤ သုးကီၣ်ကးအသုးလၢအအိၣ်လၢ ပ့ၣ်လီကီၢ်ဆၣ် ဆီဘျါသဝီတကပၤတဖၣ် ဟဲထီၣ်ဝဲဒၣ်ဆူဖဲၣ်ကူၣ်ကီၢ်ဆၣ် ကယၤမုၢ်နုာ်တကပၤ ကစၢၢ်သူဒီး မၠီၣ်စလိတၢ်လီၢ်တဖၣ်အဃိ ဘၣ်သဂၢၢ်ခးလိာ်အသးဒီးကရ့ၣ်နံၣ်တၢ်ပၢၢ်ဆၢအသုးတဖၣ် ကိးမုၢ်နံၤမုၢ်နၤဒဲးအဂ့ၢ်န့ၣ် တၢ်သ့ၣ်ညါဘၣ်ဝဲန့ၣ်လီၤ. လၢယိၤဒိၣ်ကီၢ်စဲၣ်ဒီးကရ့ၣ်နံၣ်ကီၢ်စဲၣ်အဆၢ မိၢ်ဘျဲဝ့ၢ်အဃၢၤ သဝီတဖၣ်တၢ်ဒုးအပူၤ သုးကီၣ်ကးအသုးကျိၤဒီတကျိၤဃၣ်ဃၣ်သံကွံာ်ဝဲအဃိ လၢလါအ့ဖြ့ၣ်ဒီတလါတၢ်ဒုးလၢ ပ့ၣ်လီ ဖဲၣ်ကူၣ်ကီၢ်ဆၢအပူၤစ့ၢ်ကီး သုးကီၣ်ကးအသုးသံအိၣ်ဝဲဒၣ်အဂၤ 30 ဘျဲၣ်န့ၣ်လီၤ. လၢတၢ်ဒုးတကတီၢ်အံၤအပူၤ သုးကီၣ်ကးတကပၤသူဝဲကဘီယူၤဒီး ဟဲတၢၤလီၤမ့ၣ်ပိၢ်တဖၣ်ဒီး အိၣ်ခိးခးလီၤစိဝဲဒၣ်ကျိဖးဒိၣ်လၢအသုးကလၢၤလၢအအိၣ်လၢ ဖဲၣ်ကူၣ်ဝ့ၢ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. သုးကီၣ်ကးအသုးလၢအအိၣ်လၢလွဲၢ်ကီၢ်တဖၣ် ဒ်သိးဆှၢထီၣ်ဝဲအပှၤသုးဖိ ကျိချံပှၤသၣ်ဒီး တၢ်အီၣ်တၢ်အီကန့ၢ်အဂီၢ်ဒီး ဒိးစိဝဲလွဲၢ်ကီၢ် ဒံၣ်မီဆိ ဘီလခဲကျဲလၢအရ့ဒိၣ်တဖၣ် ကန့ၢ်အဂီၢ် အိးထီၣ်ဝဲတၢ်ဒုးအမဲာ်သၣ်ခံတီၤလၢ လွဲၢ်ကီၢ်ဒီးဘီလခဲကီၢ်ဆၣ်အပူၤဒီး ဆှၢထီၣ်အသုးကျိၤလၢအအိၣ်လၢလွဲၢ်ကီၢ်ဝ့ၢ်ဆူ ဒံၣ်မီဆိကီၢ်ဆၣ်အပူၤ စၣ်ပၠး 6 မံးလးဆူ ဒီတငူးသဝီဒီး တနံၤလါလဲသဝီ ကစၢၢ်ကျဲတဖၣ်အဃိ ကရ့ၣ်နံၣ်သုးပာ်ဖှိၣ်တဖၣ် တြီဆၢခးက့ၤအဝဲသ့ၣ်ယံာ်ထီၣ်လၢ 2 လါဘျဲၣ်လံန့ၣ်အဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤ. သုးကီၣ်ကးအသုးကျိၤသၢကျိၤလၢအဟဲထီၣ်လၢဘီလခဲကီၢ်ဆၣ် ဆူဒံၣ်မီဆိကီၢ်ဆၣ် ဒီည့ခူၣ်သဝီတဖၣ်စ့ၢ်ကီး ခီဖျိတၢ်ခီၣ်ဆၢခးက့ၤအီၤလၢ ကရ့ၣ်နံၣ်သုးပာ်ဖှိၣ်တဖၣ်အဃိ သုးကျိၤသၢကျိၤလၢာ်လီၤမုၢ်ပြံပြါဒီး ဘၣ်ဒိဘၣ်ထံးဝဲအါဝဲအဃိ ကဆှၢအါထီၣ်ကဒီးအသုးလၢအအိၣ်လၢ ဘီလခဲကီၢ်ဆၣ်တဖၣ်ဆူ ဒံၣ်မီဆိကီၢ်ဆၣ်အပူၤန့ၣ်လီၤ. အသုးကျိၤလၢဟဲထီၣ်ခးစၢၤတၢ်တဖၣ်အံၤ ဘၣ်တၢ်ခိးကးအီၤလၢ ကရ့ၣ်နံၣ်သုးပာ်ဖှိၣ်တဖၣ်အဂ့ၢ်န့ၣ် ပသ့ၣ်ညါဘၣ်ဝဲစ့ၢ်ကီးန့ၣ်လီၤ. သုးကီၣ်ကးအသုးခိးတၢ်အလီၢ်လၢအအိၣ်ဖဲ လွဲၢ်ကီၢ်, မိၢ်ဘျဲ, ကျဲမုၢ်ခိၣ်ဒီတကျိၤတဖၣ် ဘၣ်တၢ်လဲၤခးခူသူၣ်အီၤလၢ KNDF တကပၤတလီၢ်လီၢ်အဃိ သုးကီၣ်ကးအသုးခိးတၢ်တဖၣ် ဘၣ်ဒိဘၣ်ထံးအိၣ်အါဝဲန့ၣ်လီၤ. ဒ်န့ၣ်အသိး သုးကီၣ်ကးအသုးကလၢၤလၢအအိၣ်ဖဲ ရှၢတီကီၢ်ဆၣ် ပိၣ်ဆီသဝီအဃၢၤအံၤစ့ၢ်ကီး မ့ၢ်လၢတၢ်လဲၤခးအီၤလၢ KNDF အသုးပာ်ဖှိၣ်တဖၣ်အဃိ သုးကီၣ်ကးအသုးသံဘၣ်ဒိဝဲအါမးစ့ၢ်ကီးန့ၣ်လီၤ. ဒ်န့ၣ်အသိး မီၤစိရိၤအသုးလၢအအိၣ်လၢယိၤဒိၣ်ကီၢ်စဲၣ်တဖၣ်စ့ၢ်ကီး အိၣ်ဟဲခီလီၤဝဲဒၣ်လၢယိၤကီၢ်စဲၣ် အကီၢ်ဆၢတကပၤဆူဃိာ်လိာ်ကျိအမုၢ်ထီၣ်တကပၤ ရှၢတီကီၢ်ဆၣ်အပူၤ အိၣ်ဝဲအဂ့ၢ်န့ၣ် ပသ့ၣ်ညါဘၣ်ဝဲန့ၣ်လီၤ. လၢတၢ်ခီၣ်ဆၢခးဆၢက့ၤသုးမီၤစိရိၤအသုးတဖၣ်အပူၤ KNDF B02 အသိၣ်ဒူတၢဒီး KNDF B11 အသိၣ်ဒူတဂၤခဲလၢာ်ခံဂၤ ဘၣ်ဟ့ၣ်လီၤကွံာ်အသးသမူလၢ ပ့ၣ်လီ ဖဲၣ်ကူၣ်ကီၢ်ဆၢ မၠီၣ်စလိ တၢ်ဒုးအပူၤအဃိ လၢတၢ်တြီဆၢထီဒါက့ၤမီၤစိရိၤအသုးကျိၤလၢအဟဲထီၣ်လၢ ဒံၣ်မီဆိကီၢ်ဆၣ် တနံၤလါလဲသဝီတကပၤအပူၤ KNDF B06 အသိၣ်ဒူတဂၤ ဘၣ်ဟ့ၣ်လီၤကွံာ်အသးသမူစ့ၢ်ကီးန့ၣ်လီၤ. သိၣ်ဒူလၢအလုၢ်ထီၣ်အသးသမူလၢတၢ်ဒုးအပူၤဒီး လၢ Federal Democracy အဂီၢ် သၢဂၤအံၤ KNDF ယူးယီၣ်ပာ်ကဲဒီးပာ်ပနီၣ်အီၤဒ်မၤထူရၤလၢကရ့ၣ်နံၣ်ဒီကလုာ်အဂီၢ်အဂ့ၢ်န့ၣ် ထုးထီၣ်ပာ်ဖျါဝဲန့ၣ်လီၤ.